လဲၤထံၣ်လိာ်သးဒီး ဖံမ့ၢ်နီၤ, ဖံ အဝဲသးပှၢ်ကတၢၢ်လီၤလၢအဝဲန့ၣ် လၢသဝီ အဝဲန့ၣ် သဒါဒၢ, ဒီးအဝဲဖံဝဲန့ၣ်မ့ၢ်ဝဲဒၣ် ဖုဘီအမိၢ်နီၤ. လဲၤသံကွၢ်ဘၣ်ဃးလၢသဒါဒၢသဝီဝဲအံၤန့ၣ် တၢ်အိၣ်သးမၤသး ခီမ့ၢ်န့ၣ် သဝီတဖျၢၣ်ညါအံၤ အတၢ်စံၣ်စိၤတဲစိၤမ့ၢ်နီၤ, ကွၢ်လၢ လဲၤမ့ၢ် လ့မးတလီၢ်ဖဲဘၣ်, ဟံၣ်မဲာ်ညါအိၣ်ဒီး မူခံပူခံပူမး, လၢဖံ, လၢဖံ, လီၤ, 100, 100, အိၣ်, 100 အိၣ်, 100 ဘျဲၣ်လံဧါ, 90 လီၤမ့ၢ်, 93 94 နီၤ, 94, ဘၣ်နီတမံၤဘၣ်, ယဘၣ်နီတမံၤဘၣ်, တၢ်သးပှၢ်ကတၢၢ်အိၣ်လီၤယါလီၤ, မ့ၢ်ဝဲ မ့ၢ်ဝဲ, အဃိန့ၣ်မး, နီတဂၤဘၣ်, လၢညါဒုး ဟံၣ်အိၣ်လီၤသၢဖျၢၣ်လွံၢ်ဖျၢၣ်လီၤ, တအါဘၣ်, သဒါဒၢအံၤ, ဟံၣ်ဖိဃဲလီၤ, မိၢ်ပၢ်အါဂၤ ပုၢ်ဖိဝဲၢ်ဖိအါဂၤလၢ အိၣ်ဝဲတသ့တဘၣ်ဘၣ် ဟဲစံၣ်အိၣ်ဘျီ အိၣ်ဘျီကဲက့ၤ သဝီတဖျၢၣ်ဖးဒိၣ်, မၤတကိးတကိးက့ၤ ဒ်ဘၣ်ဝံတၢ်စိၤတၢ်ပလဲတကိးမၤတကိး, တၢ်ကၢ်လၢပယီၤဒွဲၣ်ဟံၣ်န့ၣ်, ဒွဲၣ်တၢတဘျီယက့ၤ ခံဘျီယက့ၤ သၢဘျီဘျီယတက့ၤလၢၤ, ယက့ၤတကဲလၢၤ ယက့ၤတမုာ်လၢၤဘၣ်, လၢယက့ၤကွၢ်အဒိၣ်ဒွဲၣ်ဝဲ ခံဘျီတဘျီဒုးကၠိန့ၣ်တဒွဲၣ်ဘၣ် သၢဘျီဘျီဒုးဒွဲၣ်လဲၤကၠိန့ၣ်, ဘျီယတက့ၤလၢၤ ပှၤဒုးနအိၣ်ဖဲ အံၤ, ဘျီဒုး, အိၣ်လီၤက့ၤလီၤက့ၤလီၤတ့ထီၣ်ဟံၣ်, လၢဝၣ်ဖိတဖျၢၣ်တဖျၢၣ်လီၤလၢ ခံနံၣ်ဘၣ်တ့ ခံနံၣ်ဘၣ်တ့, ဘျီဒုးတ့ထီၣ်လၢသ့ၣ်တဖျၢၣ်, တ့ထီၣ်လၢသ့ၣ်တဖျၢၣ်ဘျီဒုး, ဆိကမိၣ်လီၤ ဒ်လဲၣ်ဒ်လဲၣ် ပှၤလၢတၢ်ဘၣ်ကစၢ်ယွၤသးလီၤ, ပယီၤမ့ၢ်ဟဲဒွဲၣ်ဒီးဒွဲၣ်လီၤ မ့ၢ်တဒွဲၣ်ဘၣ်ဒီး, တ့တကဲလၢၤဘၣ်, ဒီးပအိၣ်ကီးဒီးပယီၤဟဲ, စံၣ်ဘျီပူၤန့ၣ် ပယီၤဟဲတုၤ, ယီၤဟဲတုၤနာ်က့တဟဲထီၣ်ကီၢ်သံဘၣ်, ပဒၣ်လၢ တၢ်ဆိၣ်ဆိၣ်ဝါဟဲထီၣ်ဝဲကစၢ်ယွၤတပျဲဟဲထီၣ်ကီၢ်ဘၣ်, နာ်က့ ကျိဝၣ်ဒီး ပပာ်ကီးတၢ်ဖံးတၢ်ပိာ်ပာ်န့ၣ် ခးကီးကျိဘၣ်တၢ်ဖိတၢ်လံၤ, ဃ့ၢ်ဖိကုဖိထူၣ်ဖိမ့ၢ်န့ၣ် တဟဲထီၣ်ကီးဘၣ်, ပကစၢ်ခီပဂုာ်တကၠီၤကီးပသးတစဲး မ့ၢ်ဆံခဲအံၤလၢအဝဲန့ၣ် လၢတၢ်အိၣ်သးခဲအံၤအီၤဒုန့ၣ် ဖဲသဝီဖဲအံၤအီၤ တၢ်ဘၣ်ယိၣ် ဘၣ်စံးဘၣ်ဃ့ၢ်အိၣ်ယၤ ဖဲလၢတယံာ်ဘၣ်ပဝဲန့ၣ် ခဲအံၤဒု တစံးတဃ့ၢ်ကီး တၢ်လၢပမဲာ် ပှၤလၢပမဲာ်ညါအိၣ်ကးကီး လၢတခီတဘီန့ၣ် တခီတဘီန့ၣ် ပကိးလၢတခီတဘီနာ်က့န့ၣ် အသဝီလၢညါလၢသ့ၣ်စးမဒၢန့ၣ် အိၣ်ဝဲတသ့တဘၣ်ဘၣ်လၢဟဲက့ၤအိၣ်လၢပကီၢ်ပူၤ, ဟဲက့ၤအိၣ်လၢကီၢ်ပူၤဒီး တၢ်လီၢ်န့ၣ်ကိးဝဲတခီတဘီ, အိၣ်လၢတၢ်မဲာ်ညါဘူးလၢကါကျဲ, အဃိန့ၣ် အဝဲဒုတၢ်ဘၣ်ယိၣ်အိၣ်ဒိၣ်ကးကီတစဲး, ဒီးဝဲပအိၣ်ကီးဖဲဒၣ်နာ်က့တယံာ်ဘၣ်, တၢ်ဆီအိၣ်နၢ်ဟူလီၤဒီး ပယီၤတကျိးတၢ်လၢမုၢ်နၤနၢ်ဟူ, ပယီၤတကျိးတၢ်လၢမုၢ်နၤ, မ့ၢ်ပယီၤမ့ၢ်ဟဲဘူးထီၣ်ဒီး ပဂုာ်တကၠီၤကီးပသး တ့ဟံၣ်ခံဖျၢၣ်ခံဖျၢၣ် တ့လၢပှၢ်ပူၤတဖျၢၣ်, တ့လၢဖဲတဖျၢၣ်, ဒီးပယီၤမ့ၢ်ဟဲဘူးဘၣ်တဲ တၢ်ဆၢကတီၢ်တဂ့ၤဘၣ် ပှၤလၢသဝီပူၤဟဲလီၤအိၣ်ဒီးပှၤ, အိၣ်ဒီးပှၤမ့ၢ်တဲ ပယီၤကဟဲနုာ်လီၤလၢပသဝီပူၤလီၤ, ဒီးပဂုာ်တကၠီၤကီးပသးတဲ, မၤလီၤကၢ်န့ၣ်လီၤ, စံးယံာ်ယံာ်စံးတသ့ဘၣ်, တၢ်လီၤတလဲၤတထီဘၣ် တၢ်ပယီၤ ဟဲတလံၤလံၤခဲလံၤလီၤ, ပယီၤဟးတလံၤ က့ၤပူၤပှၤပူၤ မ့ၢ်က့ဖဲအဝဲသဝီဝဲအံၤန့ၣ် အိၣ်သူၣ်လီၤသးလၢအပူၤကွံာ်လၢအနံၣ်လၢအကယၤလံဧါ. လၢအကယၤလံ, လၢအကယၤလံလၢမိၢ်ကၠိပၢ်ကၠိပမိၢ်န့ၣ် အိၣ်ဖျဲၣ်ထီၣ်ဖဲဒီး အိၣ်ဖဲမၤအီၣ်လီၤ ဖဲအီၤဃု လၢညါခီပတကွၢ်ဘၣ်န့ၣ် ဆါစံးဘၣ်, ဖဲအီၤလီၤဃုလၢခံဘျီဒီး မ့ၢ်တိၢ်ထီၣ်ဖျးထီၣ်ကီဘျီ ပကွၢ်ဘၣ်ကီစံး. မ့ၢ်က့ဖဲန့ၣ်ဒီးတဲ တဲဒၣ်ဒီးနပှၤကလုာ်ပှၤကညီလၢအလဲၤအိၣ်လၢထံဂုၤကီၢ်ဂၤသ့ၣ်တဖၣ် အိၣ်တမံၤမံၤဧါ အဲၣ်ဒိးတဲ ယတဲတသ့ဘၣ်, ယကနၣ်လီၤ မိၢ်ယနၢ်ဟူဒီးကီလီၤ ဖိလံၤတဲကပၤန့ၣ် ပှၤအိၣ်လၢထံချၢကီၢ်ချၢ ပှၤကလုာ်အဂၤမ့ၢ်ဂ့ၤ, ပပှၤကလုာ်လၢအလဲၤအိၣ်လၢထံချၢကီၢ်ချၢမ့ၢ်ဂ့ၤ, ဘၣ်တၢ်လၢပဂီၢ်န့ၣ်အိၣ်, အသးကညီၤပှၤန့ၣ်အိၣ်, ထံဆံးနဲၣ်ကျဲဟ့ၣ်ပှၤ တၢ်ဟ့ၣ်တၢ်တဂၤန့ၣ်အိၣ်, ဒီးတနီၤနီၤဒ်ကသးအိၣ်က့ၤကီးအတၢ်လီၢ်တၢ်ကျဲ တနီၤနီၤဒ်ဆိကမိၣ် တဆိကမိၣ်က့ၤလၢပှၤကညီအလီၢ်ကျဲဘၣ်. တနီၤနီၤဒ်ဆိကမိၣ်က့ၤကီးဝဲအဒူသဝီဒီး မၤဆၢက့ၤမၢလၢကျိၣ်လၢစ့အိၣ်, ဒီးဆှၢကီးတၢ်န့ၣ်အိၣ်, ဝဲဒ် ပတဆၢလဲၤဆၢက့ၤဘၣ်, သံဂ့ၤမူဂ့ၤ, အိၣ်ဖျဲၣ်ဖံဒီးသံဖံအိၣ်ဖံလီၤ, မ့ၢ်သံဒီးတၢ်ဝံၤလီၤ, တၢ်အိၣ်ဖျဲၣ်ဘျီသံဘျီလီၤ. မ့ၢ် စံးဘျုးဘၣ်ဖဖံလၢအဝဲဟံးန့ၢ်တၢ်ဆၢကတီၢ်ဒီး တဲသကိးတၢ်ဒီးပှၤမ့ၢ်နီၤ, ပထံၣ်ဘၣ်နၤပသးခုဒိၣ်မးနီၤ, ပသူၣ်က့သးပှၢ်လၢ အိၣ်မူဒံးဒီးကဲထီၣ်တၢ်ဂံၢ်တၢ်ဘါလၢပဖိပလံၤသ့ၣ်တဖၣ်အဂီၢ်မ့ၢ်နီၤ, အဃိန့ၣ်ဒီးပစံးဘျုးဘၣ်နၤဒိၣ်မး. တၢ်ဘျုးနီၤဖံနီၤ, တၢ်ဘျုး, ပထံၣ်ဘၣ်သု, သုအိၣ်လၢထံချၢကီၢ်ချၢ ပထံၣ်သုပသးခုက့ၤ, သုသးအိၣ်ဒံးဂၤကီ သုပှၤကလုာ် သုသးအိၣ်ဒံးဂၤကီပှၤ, သုဝဲဂၤကီန့ၣ်ပသးခု.